Okay, hello ကိးဂၤဒဲးနီၤ, ဟဲက့ၤထီၣ် live ကဒီးသီဘျီလံနီၤ. တနံၤညါအံၤန့ၣ် November 13 သီ 2020 ဒီးခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ် က update သုဘၣ်ဃးဝဲဒၣ်လၢကီၢ်အမဲရကၤတၢ်ဃုထၢတၢ်အိၣ်သးမ့ၢ်နီၤ. ဒီးတၢ်ဃုထၢဝဲအံၤမ့ၢ်တၢ်ရ့ဒိၣ်ဒိၣ်မးနီၤ. ပမ့ၢ်ဒိးန့ၢ်ဘၣ်ဝဲဒၣ် တၢ်ကစီၣ်သန့သ့ၣ်တဖၣ်ပာ်ဖျါထီၣ်လၢ Joe Biden မ့ၢ်ဝဲဒၣ်ပှၤလၢအမၤနၢၤတၢ်လၢတၢ်ဃုထၢတဘျီညါအံၤနာ်က့နီၤ, ခီဖျိလၢအဝဲန့ၣ် ပှၤလၢအတၤတၢ်လၢ Joe Biden လၢအမ့ၢ်ဝဲဒၣ်ကီၢ်ခိၣ် Donald Trump နီၢ်ကစၢ်ဒၣ်ဝဲနီၤ, အဝဲတတူၢ်လိာ်ဝဲဒၣ်တၢ်ဆၢဝဲအံၤဘၣ်နီၤ. အဃိသတးန့ၣ်နီၤ အဝဲတဲဝဲဒၣ်လၢတၢ်ဃုထၢတဘျီညါအံၤန့ၣ်နီၤ, တၢ်လံၣ်အီၣ်လီအီၣ်အိၣ်နီၤ, တၢ်ဖးသ့ၣ်တဖၣ်န့ၣ်နီၤ, ပှၤဂ့ၢ်အီၤန့ၣ်တဘၣ်ဘၣ်နီၤ, အဝဲအတၢ်ဖးသ့ၣ်န့ၣ် ပှၤတၢၢ်ကွံာ်ဧါနီၤ, အကလုာ်ကလုာ်သ့ၣ်တဖၣ်နီၤ. အဃိသတးန့ၣ်မ့ၢ်နီၤ တၢ်ဃုထၢဝဲအံၤန့ၣ် ပမ့ၢ်တဲလၢအဝံၤနာ်က့သ့ၣ် အတတဲာ်ဒံးဘၣ်နီၤ, အတတဲာ်ဒံးဘၣ် ဘၣ်ဆၣ်ဒီးအတတဲာ်ဒံးဒၣ်န့ၣ်နီၤ အိၣ်ဒၣ်လီၤလၢ Republican သ့ၣ်တဖၣ်လီၤ. အဃိသတးန့ၣ် ပကကွၢ်စၢ်ဝဲတနံၤညါအံၤ ဘၣ်ဃးဝဲဒၣ်လၢတၢ်ဃုထၢဝဲအံၤန့ၣ်နီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်လဲၣ်မ့ၢ်နီၤ. Hello ထူစ့, hello ကပီၤၡံနီၤ, လါမူ, hello, hello ကိးဂၤဒဲးနီၤ. ဒီးအဆိကတၢၢ်ပကကွၢ်စၢ်ဝဲနီၤ, Republican အကျါဒၣ်ဝဲနီၤ, အဝဲန့ၣ်ခိၣ်နၢ်တနီၤနီၤန့ၣ် တတူၢ်လိာ်ဝဲဒၣ်အဝဲန့ၣ် တၢ်လၢကီၢ်ခိၣ် Donald Trump တဲဘၣ်နီၤ. ဒီးလီၤဆီဒၣ်တၢ်နီၤ Georgia နီၤ, Georgia top election official နီၤ, လၢ Georgia န့ၣ်နီၤ တၢ်ဃုထၢနီၤ မူဒါခိၣ်အဒိၣ်ကတၢၢ်မ့ၢ်နီၤ, ကီၢ်စဲၣ်တဘ့ၣ်တဘ့ၣ်န့ၣ် အဝဲသ့ၣ်အိၣ်ဒီးအကစၢ်တၢ်ဃုထၢမူဒါခိၣ်လၢ အဂ့ၢ်ဝဲဒၣ်တၢ်ဖးသ့ၣ်မတၤသ့ၣ်ဒီးအဟံးမူဟံးဒါသ့ၣ်မ့ၢ်နီၤ. အဃိသတးန့ၣ် Georgia န့ၣ် ပှၤလၢအဟံးမူဟံးဒါန့ၣ်မ့ၢ်ဝဲဒၣ်နီၤ Brad နီၤ Raffensperger လၢအမ့ၢ်ဝဲဒၣ် Republican တဂၤလီၤနီၤ. အဃိသတးန့ၣ် အဝဲန့ၣ် အကစၢ်ဒၣ်ဝဲအ party ဒၣ်ဝဲနီၤ Republican ကဒဲကဒဲဒၣ်ဝဲနီၤ ကိးထီၣ်လၢအဝဲကဟးထီၣ်ဝဲဒၣ်လၢအမူဒါမ့ၢ်နီၤ. အဃိသတးန့ၣ် အဝဲတဲဝဲဒၣ်မ့ၢ်နီၤ သးတဟးထီၣ်လၢသးမူဒါဘၣ်နီၤ, ဘၣ်မနုၤဃိသးတမၤကမၣ်တၢ်ဘၣ် တဲဝဲဒၣ်နီၤ. The voters of Georgia hire me နီၤ, ပှၤဟ့ၣ်တၢ်ဖးလၢ Georgia တဖၣ်ဟ့ၣ်သးမူဒါမ့ၢ်နီၤ, and the voters will be the one to fire me ဒီး ပှၤဟ့ၣ်တၢ်ဖးဖိသ့ၣ်တဖၣ်ဒၣ်ဝဲကမ့ၢ်ဒၣ်ပှၤတဖၣ်လၢ ကထုးထီၣ်ကွံာ်သးလၢတၢ်မၤမ့ၢ်နီၤ. အဃိသတးန့ၣ် အဲၣ်ဒိးစံးတၢ်န့ၣ် Republican တဖၣ်နီၤ ဃ့ထီၣ်လၢအဝဲကဟးထီၣ်လၢအမူဒါ ခီဖျိလၢအဝဲတတူၢ်လိာ်ဝဲဒၣ်နီၤ Republican တနီၤအတၢ်တဲလၢ အဝဲန့ၣ်ပှၤလံၣ်အီၣ်လီအတၢ်ဖးသ့ၣ်မတၤသ့ၣ်န့ၣ် အဝဲတတူၢ်လိာ်ဝဲဘၣ် ခီဖျိလၢအဝဲမၤဒၣ်အဝဲသ့ၣ်ညါဝဲလီၤ တၢ်လံၣ်အီၣ်လီတအိၣ်ဘၣ်. အဃိသတးန့ၣ်နီၤ ဃ့ထီၣ်လၢအဝဲကဟးထီၣ်ဝဲဒၣ်လၢအမူဒါ ဘၣ်ဆၣ်ဒီးအဝဲတဲဒၣ်လၢသးတဟးထီၣ်ဘၣ်နီၤ. ဒီးအဝဲတဲဝဲဒၣ်မ့ၢ်နီၤ အဝဲမ့ၢ်ပှၤလၢဟံးမူဒါဘၣ်ဃးဝဲဒၣ်လၢ Georgia အဝဲန့ၣ် ပှၤဂံၢ်ကဒါက့ၤဒၣ်တၢ်ဖးမ့ၢ်နီၤ. ဒီးအဝဲတဲဝဲဒၣ်လၢမ့ၢ်နီၤ ပှၤမ့ၢ်ဂံၢ်က့ၤတၢ်ဖးနာ်က့သ့ၣ်မ့ၢ်နီၤ တမ့ၢ်လၢတၢ်ဆၢန့ၣ်ကဆီတလဲသးလၢ Joe Biden ဆူ Trump ဘၣ်, တမ့ၢ်လၢ အဝဲန့ၣ် Donald Trump ကနၢၤက့ၤဘၣ်မ့ၢ်နီၤ, အတဲဝဲဒၣ် တလီၤဂာ်လၢအဝဲကနၢၤဘၣ်. ခီဖျိလၢအဝဲတဲဝဲဒၣ်ဒ်န့ၣ်အဃိန့ၣ်နီၤ အဝဲအ party ဖိကဒဲကဒဲဒၣ်ဝဲလၢကဲဒၣ် Republican တဖၣ်န့ၣ် ပှံၢ်ထီၣ်အီၤ ဒီးမၢဝဲဒၣ်ဟးထီၣ်ဃ့ဝဲဒၣ်လၢကဟးထီၣ်လၢအမူဒါမ့ၢ်နီၤ, ဘၣ်ဆၣ်ဒီးအဝဲတဲဒၣ်လၢသးတဟးထီၣ်ဘၣ်နီၤ. Okay နီၤ တခါ ဒီးခံခါတခါန့ၣ်နီၤ ပကကွၢ်စၢ်ဝဲနီၤ Hello ဟဲစၢ် Hello ထူစ့နီၤ. ဒီးခံခါတခါန့ၣ် ပကကွၢ်စၢ်ဝဲနီၤ COVID-19 ခဲအံၤန့ၣ်နီၤ ပတတဲဘၣ်ဃးဒၣ် COVID-19 ဖးယံာ်လံ ဘၣ်မနုၤဃိလဲၣ်နီၤ ယကွၢ်န့ၣ် ယမတၤဒ်လဲၣ် ယသးဘၣ်ဖှီၣ် သးဘၣ်ဖှီၣ်န့ၣ် စိတ်ဓာတ်ကျ ပယီၤတဲဒ်လဲၣ်နီၤ အဝဲန့ၣ် ကနၣ်ထဲလၢ COVID-19 တၢ်ကစီၣ်ဂၤန့ၣ် သးတဟီၣ်လီၤကၢ်မ့ၢ်နီၤ. အဃိသတးန့ၣ် ယတကနၣ်ဘၣ်ဖးယံာ်လံ ဘၣ်ဆၣ်ဒီးနီၤ ခဲခဲအံၤန့ၣ် COVID-19 အဝဲန့ၣ် ပှၤဒိးန့ၢ်ဘၣ်အဝဲန့ၣ် COVID-19 န့ၣ် အါထီၣ်မ့ၢ်နီၤ. အဃိသတးန့ၣ် လၢသုအိၣ်ဝဲဒၣ်ကီၢ်စဲၣ်ဒ်တသ့ၣ်ညါဘၣ်နီၤ ပှၤလၢအအိၣ်ဝဲဒၣ်လၢ Marshall လၢ Minnesota ဖဲအံၤန့ၣ် သုကထံၣ်ဘၣ်လီၤ အဝဲန့ၣ် သုဒံၣ်သုဖိသ့ၣ်တဖၣ်န့ၣ် အကၠိန့ၣ် အဝဲန့ၣ် ပှၤပ့ၤဘၣ်စၢၤ ဘူးထီၣ်တလါဃၣ်ဃၣ်ညါနီၤ တုၤလၢလါ December 2 သီဧါနီၤ ဘၣ်ယၤ အဝဲသ့ၣ်ကမၤဒၣ် distance learning မ့ၢ်နီၤ ကမၤလိတၢ်လၢဟံၣ်မ့ၢ်နီၤ ခီဖျိလၢတဲဒၣ်လၢတၢ်ဆါရၤလီၤသးအါထီၣ်နီၤ ဒီးတမ့ၢ်ထဲလီၤလၢအဝဲန့ၣ် ပအိၣ်တၢ်လီၢ်ဘၣ်နီၤ လၢ New York သ့ၣ် လၢ Chicago သ့ၣ်နီၤ တၢ်လီၢ်တဘျုးတီၤန့ၣ်နီၤ အဝဲန့ၣ် COVID-19 case န့ၣ်အါထီၣ်မ့ၢ်နီၤ ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢအဝဲန့ၣ် Thursday နီၤ မဟါကတနံၤန့ၣ်နီၤ coronavirus အဃိပှၤသံန့ၣ်မ့ၢ်နီၤ အိၣ်ဝဲဒၣ် 1171 ဂၤနီၤ တနံၤဃီအတီၢ်ပူၤနီၤ 24 hours မ့ၢ်နီၤ 24 နၣ်ရံၣ်အတီၢ်ပူၤန့ၣ်နီၤ What Trump said today နီၤ, today န့ၣ်နီၤ ကီၢ်ခိၣ် Donald Trump တဲဝဲဒၣ်လၢတဘၣ်ဟဲတၤသးဒဲးသးတဂ့ၤမ့ၢ်နီၤ, တဲဝဲဒၣ် အဝဲစဲးတဲဝဲဒၣ်လၢ ပှၤတၢ်ဖးန့ၣ် တၢ်လံၣ်အီၣ်လီအီၣ်အိၣ်ဒီး အဝဲတၢ်ဖးအဝဲန့ၣ် ခံကကွဲၢ်ဘျဲၣ်န့ၣ် တဲပှၤတဂ့ၤဘၣ်, ဘၣ်ဆၣ်ဒီးတၢ်ခါန့ၣ် ပှၤတထံၣ်န့ၢ်တၢ်အုၣ်ကီၤလီၤတံၢ်လီၤဆဲးဘၣ်မ့ၢ်နီၤ, အဃိသတးန့ၣ်တခါနီၤ, ဒီးပကစဲးတဲ COVID-19 အဂ့ၢ်တစဲးနီၤ, ဒီးတနံၤညါအံၤ မဟါကတနံၤန့ၣ် လၢကီၢ်အမဲရကၤပူၤန့ၣ် COVID-19 အဃိ ပှၤသံဝဲဒၣ် 1171 ဂၤနီၤ, case အသီန့ၣ် အါထီၣ်ဝဲဒၣ်နီၤ, 163,000 ဘျဲၣ်နီၤ, ကိးနံၤဒဲးန့ၣ် 70% မ့ၢ်နီၤ case အါထီၣ် တုၤလီၤလၢစးထီၣ်လၢတၢ်ဆူးတၢ်ဆါရၤလီၤသးတုၤလၢခဲအံၤန့ၣ် အမဲရကၤဖိသံဝဲဒၣ်နီၤ, 242,000 နီၤ, 242,000 မ့ၢ်နီၤ လၢအဝဲန့ၣ် လၢထံကီၢ်တဘ့ၣ်ဝဲအံၤနီၤ, ဒီးတဲဝဲဒၣ်လၢ Texas ဒီး California ခံဘ့ၣ်လၢာ်န့ၣ်နီၤ, အတဲဝဲဒၣ်အ case န့ၣ်နီၤ, အါထီၣ်ဝဲဒၣ်လၢအကကွဲၢ်ညါနီၤ, Texas ဒီး California နီၤ, ဒီးတၢ်ဆါဝဲအံၤန့ၣ်နီၤ တဲဝဲဒၣ်လၢအဝဲန့ၣ် တၢ်ဆါဃၣ်ရၤလီၤသးအါထီၣ်နီၤ, အဃိသတးန့ၣ်လၢ Chicago န့ၣ်ယါနီၤ, Chicago န့ၣ် အဝဲသ့ၣ်မၤဃံးထီၣ်ဝဲဒၣ်တၢ်ဘျၢလၢနီၤ, အဝဲန့ၣ် Thanksgiving နီၤ, တၢ်စံးဘျုးစံးဖှိၣ်အမုၢ်နံၤခဲကနံၣ်န့ၣ် အဝဲသ့ၣ်တဲဝဲဒၣ်လၢ ထုးထီၣ်ဝဲဒၣ်တၢ်ဘျၢလၢ stay at home မ့ၢ်နီၤ, ဘၣ်အိၣ်လၢဟံၣ်လီၤမ့ၢ်နီၤ, အဃိသတးန့ၣ် အိၣ်လၢဟံၣ်စံးတၢ်န့ၣ် ကွဲးမုာ်ပှၤလၢဟံၣ်ဒီး အိၣ်သကိးအါဒ်န့ၣ်သ့ၣ်ညါဘၣ်, နာ်က့ Thanksgiving န့ၣ်လၢ Chicago န့ၣ် ထုးထီၣ်တၢ်ဘျၢလၢဘၣ်အိၣ်လၢဟံၣ်နီၤ, ဒ်န့ၣ်အသိးနီၤ အဝဲသ့ၣ် ဟ့ၣ်ဂံၢ်ဘါဝဲဒၣ်လၢဟံၣ်ဖိဃီဖိသ့ၣ်တဖၣ်နီၤ, ဒ်သိးသုတဟးအိၣ်ကိးလိာ်သးတဂ့ၤမ့ၢ်နီၤ, ဒီးမ့မ့ၢ်ဝဲဒၣ်လၢ New York န့ၣ်နီၤ တဲဝဲဒၣ်ဒ်သိး restaurant သ့ၣ်နီၤ တၢ်အီကျါသ့ၣ် gym သ့ၣ်န့ၣ်နီၤ ဟါလီၤခီန့ၣ် 10 နၣ်ရံၣ်န့ၣ် ပံးဝဲလီၤမ့ၢ်နီၤ, ဒ်န့ၣ်အသိးနီၤ တၢ်ဘျၢ ထုးထီၣ်စ့ၢ်ကီးတၢ်ဘျၢလၢပှၤတဘၣ်ပာ်ဖှိၣ်သးအါန့ၢ်ဒံးအဂၤ 10 ဘၣ်မ့ၢ်နီၤ, ဒီးခဲခဲအံၤန့ၣ် အဒ်န့ၣ် အဝဲန့ၣ် Joe Biden အဒ်န့ၣ် အဝဲကတဲာ်ကတီၤအသးလၢကဟံးဝဲဒၣ်မူဒါတဲာ်တဲာ်ဘၣ်ဃးဝဲဒၣ်လၢ အဝဲန့ၣ် တၢ်ဆူးတၢ်ဆါရၤလီၤသးဝဲအံၤမ့ၢ်နီၤ, တဲဒၣ်ဝဲမ့ၢ်ထီၣ်ဝဲဒၣ် ကီၢ်ခိၣ်န့ၣ် ခဲအံၤန့ၣ် အဝဲ ကရၢကရိပာ်စၢၤဒၣ်ပှၤလၢကဟံးမူဒါဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤ ဒီးတဲဒၣ်လၢကမၤဝဲဒၣ်တဲာ်တဲာ်လီၤမ့ၢ်နီၤ, ဘၣ်ဆၣ်ဒီးအဝဲတထီၣ်ဒံးကီၢ်ခိၣ်ဘၣ်အဃိန့ၣ် ပတဲတဘၣ်ဘၣ်. Okay, ဘၣ်ဃးဝဲဒၣ်လၢကီၢ်ခိၣ် Donald Trump အဝဲန့ၣ် they already medicine, right? ကသံၣ်ဒီသဒၢန့ၣ် ပှၤထုးထီၣ်န့ၢ်လံ ဘၣ်ဆၣ်ဒီးပှၤတရၤလီၤဒံးဘၣ်နီၤ, ပှၤတရၤလီၤဒံးဘၣ်အဃိသတးန့ၣ် ကဲဝဲဒၣ် ခဲအံၤပှၤထုးထီၣ်သ့ၣ်န့ၣ် အဝဲသ့ၣ်မၤကွၢ်ဝဲဒၣ်လၢပှၤလၢအကလး ဒ်သိးမၤကွၢ်ဝဲလီၤမ့ၢ်နီၤ, ဘၣ်ရၤလီၤဝဲအဂီၢ်န့ၣ် တရၤလီၤဝဲဒံးဘၣ်. နာ်က့ အပူၤကွံာ်တနွံန့ၣ် အပူၤကွံာ်တနွံမ့ၢ် အပူၤကွံာ်သီခံသီန့ၣ် တဲဘၣ်သ့ၣ်လၢ Germany နီၤ biotech company လၢအထုးထီၣ်ဝဲဒၣ်ကသံၣ်ဝဲန့ၣ်နီၤ ကီၢ်အမဲရကၤ sign ဝဲဒၣ် contract လၢကပှ့ၤဝဲနီၤ. အဃိသတးန့ၣ် အဝဲသ့ၣ်မ့ၢ်န့ၢ်ဘၣ်တၢ်ပျဲလၢအဝဲန့ၣ် ပဒိၣ်သ့ၣ်ပျဲလီၤ ဟ့ၣ်လီၤတၢ်ပျဲလၢကထုးထီၣ်န့ၣ် အဝဲထုးထီၣ်ရၤလီၤဝဲလီၤမ့ၢ်နီၤ. အဝဲသ့ၣ်တဲဒၣ်လၢ December အပူၤန့ၣ် ကထုးထီၣ်ဝဲမ့ၢ်နီၤ လၢဂ့ၢ်ဂီၢ်အူဂီၢ်. အဃိသတးန့ၣ် ပခိးကွၢ်စးမ့ၢ်နီၤ. Okay, back to Trump and Biden နီၤ. ဘၣ်ဃးဝဲဒၣ်လၢကီၢ်ခိၣ် Donald Trump နီၤ အဝဲ တတူၢ်လိာ်ဝဲဒၣ်တၢ်ဃုထၢအဆၢဘၣ်နီၤ. ဒီးပကကွၢ်စးဝဲနီၤ အဝဲန့ၣ် UK နီၤ အဝဲန့ၣ် Prime Minister လီၢ်လံၤမ့ၢ်နီၤ Tony Blair နီၤ United Kingdom အကိတိာ်ခိၣ်ကျၢၢ်နီၤ လီၢ်လံၤလၢအမ့ၢ်ဝဲဒၣ်နီၤ Tony Blair တဲဝဲဒၣ်ဒ်လဲၣ်မ့ၢ်နီၤ. အဝဲတဲဝဲဒၣ်လၢအဝဲန့ၣ် ကီၢ်အမဲရကၤန့ၣ် အပၢတၢ်န့ၣ်လၢ democracy မ့ၢ်နီၤ. Democracy န့ၣ် စံးတၢ်န့ၣ် ထံဖိကီၢ်ဖိဃုထၢထီၣ်ဝဲဒၣ်အခိၣ်နၢ်မ့ၢ်နီၤ. အဃိသတးန့ၣ်နီၤ လၢနမ့ၢ်ကွၢ်လၢ democracy အဖီခိၣ်န့ၣ် တဲဒၣ်လၢ Joe Biden န့ၣ် ကကဲထီၣ်ကီၢ်ခိၣ်ဆူညါတဂၤလီၤမ့ၢ်နီၤ. တဲဝဲဒၣ်လၢ Donald Trump မၤဝဲဒၣ်ဒ်လဲၣ်ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲတဲဝဲဒၣ်လၢ လီၤဂာ်လၢ Joe Biden ကကဲထီၣ်ဝဲဒၣ်ကီၢ်ခိၣ်လီၤနီၤ. အဝဲတဲပျးဒၣ် BBC တၢ်ကစီၣ်မ့ၢ်နီၤ. အဃိသတးန့ၣ် အဝဲအံၤတမ့ၢ်တဲဘၣ်နီၤ အဝဲအံၤန့ၣ်မ့ၢ်ဝဲဒၣ် United Kingdom အကိတိာ်ခိၣ်ကျၢၢ်လီၢ်လံၤလၢအမံၤမ့ၢ်ဝဲဒၣ် Tony Blair နီၤ တဲပျးဒၣ် BBC တၢ်ကစီၣ်. ဒီးဘၣ်မနုၤဃိလဲၣ်နီၤ ဒ်သိးထံရူၢ်ကီၢ်သဲးခိၣ်နၢ်လၢပှၤလၢအနၢ်ပၢၢ်ထံရူၢ်ကီၢ်သဲးဒ်န့ၣ် ပှၤသံကွၢ်အီၤမ့ၢ်နီၤ. ဒ်သိးတၢ်အိၣ်သးတခါတခါမ့ၢ်အဝဲသ့ၣ်ထံၣ်ဒ်လဲၣ် အဃိသတးန့ၣ် ပှၤသံကွၢ်အီၤမ့ၢ်နီၤ. က့ ဒီးဆူညါတခါန့ၣ်နီၤ လၢအဝဲန့ၣ် ပတဲဝဲဒၣ်လၢထံကီၢ်တဘျုးဘ့ၣ်လၢအတဆၢဂ့ၤဆၢဝါဝဲဒၣ် Joe Biden ဒီး congratulate ဝဲအီၤလၢအဝဲမၤနၢၤတၢ်ကျါန့ၣ်နီၤ လၢအဝဲန့ၣ် China နီၤ တရူးကီၢ်ပၢ်ယမ့ၢ်နီၤ ဘၣ်ဆၣ်ဒီးနီၤ တဲဒၣ်တရူးအိၣ်ဘှံးဝဲဒၣ် လၢဒီနွံညါ ဘၣ်ဆၣ်ဒီးနီၤ ခဲခဲအံၤန့ၣ် ဘူးထီၣ်ဒီနွံညါ ဘၣ်ဆၣ်ဒီးတဲဒၣ်ခဲခဲအံၤန့ၣ်မ့ၢ်နီၤ တရူးကီၢ်ခိၣ်နၢ်ဒၣ်ဝဲနီၤ ပာ်ဖျါထီၣ်ဝဲဒၣ်တၢ်ဆၢဂ့ၤဆၢဝါလၢ Joe Biden အတၢ်မၤနၢၤမ့ၢ်နီၤ publicly မ့ၢ်နီၤ ဒီးတဲဝဲဒၣ်နီၤ we respect the choice of the American people နီၤ တဲဒၣ်ပ ပာ်လံာ်ပာ်ကဲဝဲဒၣ်နီၤ အမဲရကၤထံဖိကီၢ်ဖိသ့ၣ်တဖၣ်အတၢ်ဃုထၢမ့ၢ်နီၤ We extend congratulations to Mr. Biden and Mrs. Harris နီၤ တဲဒၣ်လၢ ပဟ့ၣ်လီၤဝဲဒၣ်ပတၢ်အဝဲန့ၣ်ဆၢဂ့ၤဆၢ Mr. Biden ဒီး Mrs. Harris လၢကမ့ၢ်ဝဲဒၣ် Biden အဝဲန့ၣ်အကီၢ်ခိၣ်ခံဂၤတဂၤမ့ၢ်နီၤ ဒီး အဝဲန့ၣ် မ့ၢ်ဝဲဒၣ်တရူးကီၢ် Foreign Ministry နီၤ လၢ Beijing မ့ၢ်နီၤ အဝဲတဲပၠးလီၤလၢတၢ်ကစီၣ်ပာ်ဖျါထီၣ်ဝဲဒၣ်လၢအဝဲသ့ၣ် ယကနၣ် ယဆိကမိၣ်မး အဝဲသ့ၣ်ခိးကွၢ်ဝဲလီၤ မ့ၢ် Donald Trump ကနၢၤဒံးဧါနီၤ ကနၣ်လၢ်လၢ်တအိၣ်လၢၤဘၣ် အဃိသတးန့ၣ် ဘၣ်ဆၢဂ့ၤ Joe Biden လီၤ ဘၣ်မနုၤဃိလဲၣ် ကီၢ်ခိၣ်မ့ၢ်ထီၣ်ဆူညါတဂၤန့ၣ် ဘၣ်မၤလိာ်ဖိဒ့မ့ၢ်ချ့မ့ၢ်ဧါ ဒ်သိးအဝဲန့ၣ် ဘၣ်မနုၤဃိလဲၣ် ကီၢ်အမဲရကၤန့ၣ် တရူးထံကီၢ်ဆါဝဲဒၣ်တၢ်ဖိတၢ်လံၤအကျါန့ၣ် ကီၢ်အမဲရကၤန့ၣ် ကဲဝဲဒၣ်ဒ်သိးအဖီၣ်သဲးမ့ၢ်နီၤ customer ဖးဒိၣ်တဘ့ၣ်မ့ၢ်နီၤ အဃိသတးန့ၣ် အရ့ဒိၣ်ဒိၣ်မးလၢအဝဲသ့ၣ် ဘၣ်မၤဘၣ်လိာ်ဖိဒ့အသးလၢအမဲရကၤခိၣ်နၢ် မ့တမ့ၢ်ဘၣ်န့ၣ် တၢ်ထၢဝဲဒၣ်တၢ်ခိတၢ်သွဲအါမးမ့ၢ်နီၤ အဃိသတးန့ၣ် ယဆိကမိၣ်တရူးဒ်တဲဝဲဒၣ်လၢ ကနၣ်ဒ်တလိာ်ညါလၢၤဘၣ်နီၤ ဘၣ်ဆၢဂ့ၤဆၢဝါ Biden လီၤ မ့တမ့ၢ်ဘၣ်ဒီး ခဲကနံၣ်အဝဲမ့ၢ်ကဲကီၢ်ခိၣ်ဒီး ကမၤဃံးပှၤကဒီးနီၤ ဒီးအဝဲန့ၣ် တရူးကီၢ်ဒီးအဝဲန့ၣ် ကီၢ်အမဲရကၤန့ၣ် အဝဲသ့ၣ်တၢ်ဘၣ်ထွဲသ့ၣ်န့ၣ် အိၣ်ဝဲဒၣ်အါမးမ့ၢ်နီၤ ဘၣ်ဆၣ်ဒီးလၢအဝဲန့ၣ် President Trump အစုပူၤန့ၣ် တၢ်ဘၣ်ထွဲဆူၣ်ထီၣ်ဝဲဒၣ်စဲးဖိ ဘၣ်ဃးဝဲဒၣ် စးထီၣ်ဝဲဒၣ်လၢတၢ်ဆူးတၢ်ဆါဃၣ်လီၤမ့ၢ်နီၤ လၢအခီၣ်ထံးန့ၣ် အဝဲသ့ၣ်တၢ်ရ့လိာ်န့ၣ်ဂ့ၤ စးထီၣ်ဝဲတၢ်ဆူးတၢ်ဆါဃၣ်လီၤဒ်န့ၣ်နီၤ အဝဲန့ၣ် ကီၢ်ခိၣ် Donald Trump န့ၣ် ကိးဝဲဒၣ်တၢ်ဆါဃၣ်အံၤလၢ Chinese virus ဧါ Kung flu ဧါနီၤ ဒီး ဘၣ်ဃးစ့ၢ်ကီးဝဲဒၣ်လၢတရူးကီၢ်အဝဲန့ၣ် အသုးမုၢ်တၢ်ဟူးတၢ်ဂဲၤလၢ အဝဲန့ၣ် South China Sea မ့ၢ်နီၤ လၢပီၣ်လဲၣ်ပူၤလၢ ဘၣ်ဃးဝဲဒၣ်ထံကီၢ်ဒ်သိး Taiwan မ့ၢ်ဂ့ၤ လၢအတၢ်လီၤထုးဖးသးဒီးတရူးကီၢ်သ့ၣ်တဖၣ်မ့ၢ်နီၤ ဒီး တကးဒံးဘၣ်တၢ်ကစီၣ်အူထီၣ်သးလီၤစ့ၢ်ကီးလၢအဝဲသ့ၣ်သူၣ်ထီၣ်ဝဲဒၣ် concentration camp လၢ Muslim သ့ၣ်တဖၣ်အဂီၢ် ဖီၣ်ဒၢဃာ်ဝဲဒၣ် Muslim သ့ၣ်တဖၣ်လၢအထံကီၢ်မတၤသ့ၣ်မ့ၢ်နီၤ. အဃိသတးန့ၣ် လၢတၢ်ဂ့ၢ်တဖၣ်န့ၣ်အဃိန့ၣ် တၢ်ဖ့ၣ်ဆၢဆူၣ်ထီၣ် ဘၣ်ဆၣ်ဒီးအဝဲန့ၣ် ခဲခဲအံၤန့ၣ် ယနၢ်ဟူဝဲဒၣ်လၢ Joe Biden ဒီးအဝဲန့ၣ်အကရၢန့ၣ် အဝဲသ့ၣ်ဖျဲလီၤဃာ်ဝဲဒၣ်မုၢ်နီၢ်လၢအဝဲန့ၣ်ကဘၣ်ဖီၣ်ဃံးဝဲဒၣ်တရူးဒ်လဲၣ်ဒ်လဲၣ်မ့ၢ်နီၤ. တရူးန့ၣ် အဝဲန့ၣ် အရ့ဒိၣ်ဒိၣ်မးလၢတၢ်ကဖီၣ်ဃံးအီၤမ့ၢ်နီၤ. အဃိသတးန့ၣ် ပကကွၢ်စၢ်ဝဲသ့ၣ်နီၤ အဝဲမ့ၢ်ထီၣ်န့ၣ် တၢ်အိၣ်သးကမၤသးဒ်လဲၣ်နီၤ. Joe Biden ကဘၣ်ဂုာ်ဝဲဒၣ်တၢ်ပှီၤပှၢ်လီၤနီၤ တမ့ၢ်လၢအကညီဘၣ်နီၤ. ပကထံၣ်ဘၣ်ဒံးဝဲဒၣ် Republican ဒီး Democrat တၢ်ငဲၢ်ငါလိာ်သးဒံး ဘၣ်မနုၤဃိလဲၣ် ခဲခဲအံၤန့ၣ် လၢ Congress ပူၤန့ၣ်နီၤ Republican အိၣ်အါမး ဒီးအဝဲန့ၣ် Joe Biden မ့ၢ်ထီၣ်ဘၣ်ဖုကီၢ်ခိၣ်လၢအဝဲကဲဒၣ် Democrat န့ၣ်နီၤ အဝဲန့ၣ် ပှၤလၢအရ့ဒိၣ်လၢအမၤတၢ်လၢ Congress ပူၤလၢအကဲ Republican တဖၣ်န့ၣ် ကဘျီဝဲဒၣ်တၢ်လၢအဝဲသ့ၣ် အဝဲဘၣ်တၢ်မၤတဖၣ် အဃိသတးန့ၣ် တမ့ၢ်လၢအကကဲထီၣ်ဝဲဒၣ်ညီညီဘှီဘှီဘၣ်မ့ၢ်နီၤ. အဃိသတးန့ၣ် drama အိၣ်ဒံးဒီဒူၣ်ဒံးမ့ၢ်နီၤ. Okay နီၤ ဘျီန့ၣ်န့ၣ် ပကွၢ်စၢ်ဝဲနီၤ ခဲအံၤန့ၣ်မ့ၢ်နီၤ တဲဝဲဒၣ်လၢ Friday န့ၣ် Georgia စးထီၣ်ဂံၢ်ကဒါက့ၤဝဲဒၣ်တၢ်ဖးဒံးနီၤ. Georgia ခီဖျိလၢ Donald Trump အဝဲတနာ်ဝဲဘၣ်အဃိန့ၣ်နီၤ ဃ့ထီၣ်ဝဲဒၣ်လၢတၢ်ကဂံၢ်က့ၤတၢ်ဖးနီၤ. ဒီး လၢပှၤဂံၢ်ဝဲဒၣ်တဘျီန့ၣ်နီၤ Joe Biden အဝဲန့ၣ် အတၢ်ဖးအါန့ၢ်ဒံး Donald Trump န့ၣ်နီၤ 14000 နီၤ. အဃိသတးန့ၣ် ခဲအံၤန့ၣ် ပှၤက့ၤဂံၢ်ကဒါက့ၤတၢ်ဖးယဲၢ်ကကွဲၢ်လၢအဝဲန့ၣ် Georgia နီၤ တၢ်ဖးန့ၣ်ယဲၢ်ကကွဲၢ်ညါ ဒီးပှၤတဂံၢ်လၢစဲးဘၣ် တဲဒၣ်ပှၤက့ၤဂံၢ်လၢစုအဃိသတးန့ၣ် ကတံာ်တာ်ဆံးလဲၣ်ဒုးတသ့ၣ်ညါဘၣ်. ဒ်လဲၣ်ဂ့ၤသ့ၣ် ပာ်ဃာ်ဝဲဒၣ် deadline မ့ၢ်နီၤ အမုၢ်နံၤလၢဘၣ်ဂံၢ်ဝဲအကတၢၢ်နံၤန့ၣ် လါ November အသီ 20 အဃိသတးန့ၣ် ခဲခဲအံၤန့ၣ် လါ November 13 သီ လါ November အသီ 20 န့ၣ် ကဲဝဲဒၣ်ခဲကတနွံ Friday မ့ၢ်နီၤ. အဃိသတးန့ၣ် အတၢ်ဆၢကတီၢ်အိၣ်ဝဲဒၣ်တနွံလၢကဘၣ်ဂံၢ်ဝဲဒၣ်တၢ်ဖးယဲၢ်ကကွဲၢ်ဝဲန့ၣ်မ့ၢ်နီၤ. အဃိသတးန့ၣ် ဂံၢ်ဝဲမ့ၢ်ဝံၤန့ၣ် မတၤတၢ်ဖးကအါလဲၣ်အီၤဒ်န့ၣ် ပတသ့ၣ်ညါဘၣ် ဘၣ်ဆၣ်ဒီးခိးကွၢ်. Okay ဆူညါတခါန့ၣ်နီၤ အဝဲန့ၣ် Trump donor paper tells him to admit defeat နီၤ ကီၢ်ခိၣ် Donald Trump အပှၤဆီၣ်ထွဲအီၤလၢအဟ့ၣ်မၤဘူၣ်ဝဲဒၣ်စ့အါကတၢၢ်လၢအဝဲ campaign န့ၣ်မ့ၢ်နီၤ ကွဲးဝဲဒၣ်လၢလံာ်တၢ်ကစီၣ်ပူၤလၢ Donald Trump ကြၢးတူၢ်လိာ်ဝဲဒၣ်အဝဲန့ၣ် အ show မ့ၢ်နီၤ ဒီးကြၢးတူၢ်လိာ်ဝဲဒၣ်လၢ Joe Biden ကထီၣ်ကီၢ်ခိၣ်မ့ၢ်နီၤ. ဒီးပှၤတဂၤအံၤမ့ၢ်မတၤလဲၣ်နီၤ အဝဲန့ၣ် The Las Vegas Review Journal newspaper နီၤ Las Vegas နီၤ Nevada အဝ့ၢ်ခိၣ် Las Vegas နီၤ အဝဲန့ၣ်တၢ်ကစီၣ်တနံၤနီၤ တဲဝဲဒၣ်လၢနီၤ အဝဲန့ၣ် Donald Trump အဝဲန့ၣ် ကျဲးစၢးမၤယံာ်မၤနီၢ်ဝဲဒၣ်တၢ်အံၤန့ၣ်နီၤ အတဲဝဲဒၣ် တမ့ၢ်တၢ်လၢအဘၣ်ဘျီးဘၣ်ဒါမ့ၢ်နီၤ တဲဝဲဒၣ်လၢ It is too fitting that the Trump presidency conclude amid a babble of bluster and bravado မ့ၢ်နီၤ. တဲဒၣ်ဒ်သိး အဝဲန့ၣ် အဝဲသ့ၣ်ပညိၣ်ဝဲဒၣ်လၢဒ်သိး ကီၢ်ခိၣ် Donald Trump ဒီးအဝဲန့ၣ် ပညိၣ်ဝဲဒၣ်လၢ တၢ်ဆၢလၢပတဲတၢ်လဲၣ် အဘၣ်သးမ့ၢ်နီၤ, but the president does disservice to his more rabid supporter by insisting that he would have won the November 3rd election absent voter fraud နီၤ. ဘၣ်ဆၣ်ဒီးတဲဒၣ်လၢဒ်သိး Donald Trump ဒ်န့ၣ် အၢၣ်လီၤဝဲဒၣ်လၢ အပှၤ support အီၤသ့ၣ်တဖၣ်လၢအဝဲကမၤနၢၤဝဲဒၣ်တၢ်ဃုထၢလၢလါ November 3 သီဝဲန့ၣ်နီၤ, ဒီးအတနၢၤဘၣ်န့ၣ်နီၤ, တဲဝဲဒၣ်လၢခီဖျိလၢ voter fraud မ့ၢ်နီၤ, ခီဖျိလၢပှၤဟ့ၣ်တၢ်ဖးတၢ်လံၣ်အီၤလီအီၤအဃိမ့ၢ်နီၤ. ဘျီဒ်န့ၣ် အဝဲတဲဝဲဒၣ်လၢကီၢ်ခိၣ် Donald Trump ကြၢးတူၢ်လိာ်ဝဲဒၣ်လၢအဝဲရှုံးမ့ၢ်နီၤ, ဒီးဘၣ်မနုၤဃိလၢတၢ်ကစီၣ်ဝဲအံၤလီၤထံၣ်န့ၢ်သးလဲၣ်နီၤ, အဝဲန့ၣ်ပှၤလၢအကဲဝဲဒၣ်တၢ်ကစီၣ်သန့အခိၣ်တဂၤအံၤနီၤ, အဝဲန့ၣ်ပှၤလၢအပၢဝဲဒၣ်တၢ်ကစီၣ်သန့ဝဲအံၤလၢအမ့ၢ်ဒၣ် Sheldon Adelson နီၤ, Sheldon Adelson န့ၣ်နီၤ, အဝဲမ့ၢ်ဝဲဒၣ်အဝဲန့ၣ် အအိၣ်စ့ၢ်ကီးဝဲဒၣ်ဒီး casino နီၤ, casino ဒီးမ့ၢ်ဝဲဒၣ်ပှၤမၤသကိးတၢ်ဒီး Trump နီၤ, အသ့ၣ်ညါဝဲဒၣ်ကီၢ်ခိၣ် Donald Trump ဒ်သိးမၤသကိးဝဲဒၣ်စံးဘှါယဲတပူၤဃီဒီး အဝဲမ့ၢ်ဝဲဒၣ်ပှၤလၢအကဲဒိၣ်ဝဲဒၣ်တဂၤလၢ အဟ့ၣ်မၤဘူၣ်ဝဲဒၣ်စ့အါကတၢၢ်လၢ Donald Trump အ campaign မ့ၢ်နီၤ, ဒီးတဲဝဲဒၣ်လၢ 2016 ဖဲန့ၣ်န့ၣ်နီၤ, အဝဲန့ၣ် အဝဲအတၢ်ကစီၣ်သန့တဝဲန့ၣ် မ့ၢ်ဝဲဒၣ်တၢ်ကစီၣ်အဆိကတၢၢ်တဖုလၢနီၤ, ပာ်လၤပာ်ကပီၤဝဲဒၣ် Donald Trump အတၢ်မၤနၢၤလၢ 2016 နီၤ, ဒ်န့ၣ်အသိးနီၤ, အဝဲသ့ၣ်နီၤ တနံၤညါအံၤလၢလါ August အပူၤန့ၣ်နီၤ, အဝဲဒၣ်အမါန့ၣ်နီၤ ဟ့ၣ်မၤဘူၣ်လီၤဝဲဒၣ်စ့ 75 ကကွဲၢ်လၢ Donald Trump အ campaign ယါမ့ၢ်နီၤ, အဃိသတးန့ၣ် အဝဲတဲဝဲဒၣ်ဒ်လဲၣ်နီၤ, တဲဝဲဒၣ် Mr. Trump can keep fighting နီၤ, ကီၢ်ခိၣ် Donald Trump အဝဲန့ၣ် စဲးဂဲၤလိာ်ဝဲန့ၣ် စဲးဂဲၤလိာ်ဝဲသ့လီၤမ့ၢ်နီၤ, and no doubt will နီၤ, အဝဲကစဲးဝဲလီၤ, ကစဲးဂဲၤလိာ်ဝဲလီၤနီၤ, in the meantime နီၤ, however, he has nothing to lose by cooperating with President-elect Biden နီၤ, ဒီးအတဲဒၣ်မ့ၢ်နီၤ, အဝဲမ့ၢ်ဖီၣ်လိာ်စုဒီး Joe Biden န့ၣ် တမ့ၢ်လၢအဝဲန့ၣ်အတၢ်အကရှုံးနီတမံၤဘၣ်မ့ၢ်နီၤ, အဲၣ်ဒိးစံးတၢ်, အဃိသတးန့ၣ် အဝဲန့ၣ်မ့ၢ်ဒၣ်တၢ်ကစီၣ်သန့လၢအ support ဝဲဒၣ် Donald Trump ဒၣ်ဝဲနီၤ, ဃ့ထီၣ်လၢအဝဲကြၢးတူၢ်လိာ်ဝဲဒၣ်တၢ်ဆၢမ့ၢ်နီၤ. ဒီးဘၣ်ဃးဝဲဒၣ်အဂၤတမံၤန့ၣ်နီၤ, အဝဲန့ၣ်ဘၣ်ဃးလၢ Donald Trump အဝဲန့ၣ် တဲဝဲဒၣ်လၢ voter fraud ဝဲအံၤန့ၣ်မ့ၢ်နီၤ, အဝဲ လၢ Thursday မဟါကတနံၤန့ၣ်နီၤ, ကီၢ်ခိၣ် Donald Trump ဒၣ်ဝဲ အဝဲကွဲးဝဲဒၣ်လၢ Twitter မ့ၢ်နီၤ, ဘၣ်ဆၣ်ဒီးတၢ်အုၣ်ကီၤတအိၣ်နီတမံၤဘၣ်, အဝဲတဲဝဲဒၣ်လၢနီၤ 2.7 million votes for him had been deleted နီၤ, တဲဝဲဒၣ်လၢ တၢ်ဖးလၢအဝဲအဂီၢ်လၢ 2.7 ကကွဲၢ်န့ၣ် တဲဒၣ်ပှၤ delete, ပှၤ delete တၢ်ဖးလၢကျဲဖဲလဲၣ်ဒုးတသ့ၣ်ညါဘၣ်နီၤ, ဘၣ်ဆၣ်ဒီးအဝဲတဲဝဲဒၣ်ဒ်န့ၣ်နီၤ, ဒီး ဘၣ်ဃးဝဲဒၣ်လၢပှၤဟံးဝဲဒၣ်တၢ်ဖးအဝဲန့ၣ် အမူဒါခိၣ်နီၤ, အမူဒါခိၣ်နီၤ, အဝဲန့ၣ် Federal Election အဝဲန့ၣ် Commission အဝဲန့ၣ်ထံကီၢ်ဒီဘ့ၣ်ပှၤဟံးတၢ်ဖးအမူဒါခိၣ်န့ၣ် တဲဝဲဒၣ်လၢ November 3 သီတၢ်ဃုထၢဝဲန့ၣ်နီၤ တၢ်လံၣ်အီၤလီအီၤတအိၣ်ဘၣ်နီၤ, တဲဒၣ်မ့ၢ်ဝဲဒၣ်တၢ်ဃုထၢလၢအဘံၣ်ဘၢကတၢၢ်မ့ၢ်နီၤ, secure ဒိၣ်ကတၢၢ်မ့ၢ်နီၤ, အဝဲန့ၣ်အီၤဒ်န့ၣ်နီၤ ဘၣ်ဃးဝဲဒၣ်လၢအဝဲန့ၣ် ပတဲတၢ်လဲၣ် မူဒါခိၣ်လၢကီၢ်အမဲရကၤဒ်န့ၣ် တဲဝဲဒၣ်ဒ်န့ၣ်နီၤ, ဒီးတနံၤညါအံၤန့ၣ် လီၤဂာ်ဘၣ်ယၤလၢ သုးခိၣ်တဂၤစ့ၢ်ကီး အဝဲပာ်ဖျါထီၣ်စ့ၢ်ကီးဝဲဒၣ်နီၤ, ပာ်ဖျါထီၣ်ဝဲဒၣ်လၢ တၢ်ဖးဝဲန့ၣ် တၢ်လံၣ်အီၤလီအီၤတအိၣ်ဘၣ်, ယ save ဃာ်အိၣ်နီၤ, ယကပျးန့ၢ်သုတစဲး, okay. General Mark Milley နီၤ, American top military officer နီၤ, ကီၢ်အမဲရကၤနီၤ, သုးမုၢ်အခိၣ်နၢ်ဖးဒိၣ်နီၤ, ဒီးအမ့ၢ်စ့ၢ်ကီးဝဲဒၣ်ပှၤပၢၤလီၢ်ဆ့ၣ်နီၤနီၤ, လၢအဝဲန့ၣ် သုးမုၢ်အပှၤပၢၤလီၢ်ဆ့ၣ်နီၤမ့ၢ်နီၤ, အဝဲတဲဝဲဒၣ်မ့ၢ်နီၤ, အဝဲတဲဒၣ် we do not take an oath to a king or a queen နီၤ, တဲဒၣ် ပတအၢၣ်လီၤတၢ်လၢအဝဲန့ၣ်စီၤပၤမ့ၢ်ဂ့ၤ နီၢ်ပၤမုၣ်မ့ၢ်ဂ့ၤဘၣ်နီၤ, a tyrant or a dictator နီၤ, ပတအၢၣ်လီၤတၢ်လၢပှၤလၢအကဲဒၣ်မီၤစိရိၤမ့ၢ်ဂ့ၤနီၤ, ပှၤလၢအပၢဆူၣ်ပၢစိးတၢ်ဘၣ်နီၤ, တဲဒၣ် we do not take an oath to an individual နီၤ, တဲဒၣ်ပတအၢၣ်လီၤအီလီၤတၢ်လၢပှၤတဂၤဘၣ်နီၤ, အဝဲတဲဝဲဒၣ်နီၤ, Milley said as he stood alongside acting defense chief Christopher Miller, who Trump installed after he fired defense secretary Mark အဝဲ အဝဲန့ၣ် ကတိၤလီၤဝဲဒၣ်တၢ်တနံၤညါအံၤန့ၣ်နီၤ, တဲဝဲဒၣ်မ့ၢ်နီၤ တဲဝဲဒၣ်နီၤ, တဲဝဲဒၣ်လၢကီၢ်ခိၣ် Donald Trump မ့ၢ်နီၤ, ကြၢးတူၢ်လိာ်ဝဲဒၣ် 2020 တၢ်ဃုထၢအဆၢဝဲအံၤနီၤ, ဒီးကြၢးဟ့ၣ်လီၤဝဲဒၣ်တၢ်စိတၢ်ကမီၤလၢတၢ်မုာ်တၢ်ခုၣ်အပူၤမ့ၢ်နီၤ. အဝဲတဲဒၣ်ခိၣ်ထီၣ်မုၢ်ကၢၢ်န့ၣ် တဲဒၣ်လၢ တမ့ၢ်ဝဲဒၣ်ပအၢၣ်လီၤအီလီၤတၢ်လၢစီၤပၤဘၣ် နီၢ်ပၤမုၣ်ဘၣ်, တမ့ၢ်ဝဲဒၣ် dictator ဘၣ်နီၤ. စံးတၢ်န့ၣ် တမ့ၢ်ဝဲဒၣ်ဒ်သိးပှၤပၢတၢ်န့ၣ် တမ့ၢ်ဝဲဒၣ် ပှၤဘၣ်မၤထဲလီၤပှၤပၢတၢ်တဂၤတၢ်ပာ်သးဘၣ်. အဝဲအံၤန့ၣ်မ့ၢ်ဒၣ်ထံဖိကီၢ်ဖိတဖၣ်တၢ်ဃုထၢအဃိသတးန့ၣ် ထံဖိကီၢ်ဖိတဖၣ်တၢ်ဃုထၢအဆၢမ့ၢ်ထီၣ်ဝဲဒၣ်ဒ်အံၤဒီး မ့ၢ်ဝဲဒၣ်ထံဖိကီၢ်ဖိအတၢ်ဘၣ်သးအဃိန့ၣ် ပှၤကြၢးတူၢ်လိာ်နီၤ. ခီဖျိလၢအဝဲန့ၣ် ပှၤတဂၤလီၤတဲဝဲဒၣ်လၢတဘၣ်ဘၣ်, ခီဖျိလၢပှၤတဂၤလီၤတဲဝဲဒၣ်လၢ တၢ်ဝဲအံၤတမ့ၢ်တတီဘၣ်အဃိန့ၣ်နီၤ, တမ့ၢ်လၢပကဘၣ်တူၢ်လိာ်ဝဲဒၣ်ပှၤတဂၤတၢ်တဲလၢတအိၣ်ဒီးတၢ်အုၣ်ကီၤဘၣ်မ့ၢ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် General Mark Milley နီၤ, အမဲရကၤ အဝဲန့ၣ် အဝဲန့ၣ် မူဒါခိၣ် သုးမူဒါခိၣ် ထီကတၢၢ်တဂၤမ့ၢ်နီၤ, အဝဲတဲဝဲဒၣ်ဒ်န့ၣ်မ့ၢ်နီၤ. ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ် ကီၢ်ခိၣ်လီၢ်လံၤ Obama တဲဝဲဒၣ်ဒ်လဲၣ်နီၤ, Obama ဒ်န့ၣ်နီၤ တဲဝဲဒၣ်လၢ Donald Trump တတူၢ်လိာ်ဝဲဒၣ်တၢ်ဃုထၢအဆၢဝဲအံၤန့ၣ်နီၤ မ့ၢ်ဝဲဒၣ်တၢ်တပာ်လုၢ်ပာ်ကဲဝဲဒၣ် democracy ဘၣ်မ့ၢ်နီၤ, အဝဲတဲဝဲဒၣ်ဒ်န့ၣ်နီၤ. ဒီးပမ့ၢ်ကွၢ်ဝဲဒၣ်လၢအဝဲန့ၣ် ကီၢ်အမဲရကၤတၢ်စံၣ်စိၤပူၤန့ၣ်နီၤ တၢ်ဃုထၢလၢဘၣ်တၢ်လဲၤထီၣ်လၢခီၣ်န့ၣ် ကဲထီၣ်ဝဲဒၣ်တဘျီလၢ 2000 ဖဲန့ၣ်နီၤ, 2000 ဖဲန့ၣ်နီၤ Al Gore ဒီးအဝဲန့ၣ် နုာ်လီၤတၢ်ဃုထၢတဃဲၤဒီး George Bush နီၤ, George W Bush နီၤ, ဒီးဖဲဖဲန့ၣ်န့ၣ်နီၤ state တဘ့ၣ်လီၤ လၢအဝဲန့ၣ် Florida မ့ၢ်နီၤ, ကဲထီၣ်ဝဲဒၣ်လၢ Florida နီၤ, တဲဝဲဒၣ် အဝဲသ့ၣ်ဂ့ၤဝဲဒၣ်တၢ်ဖးမ့ၢ်နီၤ, ဘျီဒ်န့ၣ် အကွၢ်ဝဲဒၣ်တစဲးဖိမ့ၢ်နီၤ, တဲဝဲဒၣ်လၢ အဝဲန့ၣ် မ့ၢ်ဒ်လဲၣ် George W Bush န့ၣ် အတၢ်ဖးအါဝဲဒၣ် တၢ်ဖးအါဝဲဒၣ် တစဲးဖိမ့ၢ်နီၤ လၢအကယၤလီၤနီၤ. ဒီးဖဲဖဲန့ၣ်န့ၣ် Al Gore ဒ်န့ၣ် တီထီၣ်ဝဲဒၣ်လၢ Supreme Court ကိးဘျီထီၣ်ကတၢၢ်လၢပှၤကဂံၢ်က့ၤတၢ်ဖး, ဒီးပှၤက့ၤဂံၢ်က့ၤန့ၣ်နီၤ အဝဲန့ၣ် အတကွၢ်ပသ့ၣ်ဘၣ်မ့ၢ်နီၤ, အကွၢ်တကွၢ်ပသ့ၣ်ဘၣ် အဃိသတးန့ၣ် အဝဲန့ၣ် George W Bush ဒီးဝဲလၢအကြၢးနၢၤတၢ်ဃုထၢန့ၣ် အနၢၤဝဲနီၤ. ဖဲန့ၣ်န့ၣ် Al Gore န့ၣ် အဝဲန့ၣ် ဟ့ၣ်လီၤက့ၤဝဲ ပတဲတၢ်လဲၣ် တူၢ်လိာ်ဝဲဒၣ်တၢ်ဆၢလၢတၢ်မုာ်တၢ်ခုၣ်အပူၤလီၤမ့ၢ်နီၤ. အဝဲန့ၣ်ကဲထီၣ်ဝဲဒၣ်တဘျီလီၤလၢကီၢ်အမဲရကၤတၢ်စံၣ်စိၤပူၤ. အဃိသတးန့ၣ် ခဲခဲအံၤန့ၣ်နီၤ ကကဲထီၣ်ဒ်လဲၣ်တသ့ၣ်ညါဘၣ်, ဒ်လဲၣ်အံၤ ပကအိၣ်ခိးဝဲဒၣ်ခဲအံၤန့ၣ် ကီၢ်စဲၣ်သ့ၣ်တဖၣ်က့ၤဂံၢ်က့ၤတၢ်ဖးမ့ၢ်နီၤ. အဝဲသ့ၣ်က့ၤဂံၢ်က့ၤတၢ်ဖးအဃိသတးန့ၣ် မ့ၢ်တၢ်လီၤဆီကအိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဧါနီၤ, တၢ်လီၤဆီကအိၣ်ထီၣ်ဒိၣ်ဒိၣ်မုၢ်မုၢ်ဧါ တအိၣ်ဧါ ပတသ့ၣ်ညါဘၣ်. ဘၣ်ဆၣ်ဒီးလီၤဂာ်ဝဲဒၣ်လၢ မူဒါခိၣ်လၢအဟံးမူဟံးဒါဘၣ်ဃးဝဲဒၣ်လၢပှၤဂံၢ်တၢ်ဖးမ့ၢ်ဂ့ၤ အဝဲသ့ၣ်နာ်ဝဲဒၣ်လၢတၢ်လံၣ်အီၣ်လီအီၣ်တအိၣ်ဘၣ်. အဃိသတးန့ၣ် ဆိကမိၣ်အဝဲသ့ၣ်မ့ၢ်နာ်န့ၣ်နီၤ ပနာ်အီၤသ့လီၤ. ဘၣ်မနုၤဃိလဲၣ်နီၤ မ့တမ့ၢ်တၢ်မ့ၢ်တၢ်တီဘၣ်န့ၣ် အဝဲသ့ၣ်ကတဲလီၤလၢ တၢ်ကစီၣ်သန့ပူၤလၢပှၤလၢအကကွဲၢ်ကကွၢ်န့ၣ်မ့ၢ်နီၤ ကဘၣ်ဒိအဝဲသ့ၣ်သူသ့ၣ်လၤကပီၤဒီးအတၢ်ဖံးတၢ်မၤခါဆူညါန့ၣ် အကျဲပတုာ်လီၤ. ဆိကမိၣ်တဲတဘူၣ်ဘၣ်မ့ၢ်နီၤ. အဃိသတးန့ၣ် ယနာ်လၢကမ့ၢ်တၢ်မ့ၢ်တၢ်တီလီၤ. ဒ်လဲၣ်ဂ့ၤသ့မ့ၢ်နီၤ တၢ်ဆီလၢမ့ၢ်အိၣ်ထီၣ်လၢ Donald Trump နၢၤဝဲသ့ၣ်အီၤဒ်န့ၣ်နီၤ ပကဘၣ်တူၢ်လိာ်လီၤ. ဘၣ်မနုၤဃိလၢ democracy ထံကီၢ်မ့ၢ်ဧါနီၤ အဝဲန့ၣ် Joe Biden မ့ၢ်နၢၤအီၤ ပဘၣ်တူၢ်လိာ်လီၤ. အဝဲန့ၣ်ကဲဒၣ် democracy ထံကီၢ်နီၤ. အဃိသတးန့ၣ် ဒ်လဲၣ်ဂ့ၤသ့တုၤလီၤလၢ December 8 သီန့ၣ် အဝဲန့ၣ် electoral vote ခဲလၢာ်န့ၣ် တၢ်ကပာ်ဖှိၣ်အီၤ ဒီးတုၤလီၤဝဲဒၣ်လၢ December 14 သီန့ၣ်မ့ၢ်နီၤ တၢ်ကဂံၢ်ဒီးတၢ်ကပာ်ဂၢၢ်ပာ်ကျၢၤဝဲဒၣ်အဆၢမ့ၢ်နီၤ လၢ Congress ပူၤဖဲန့ၣ်န့ၣ် ပကသ့ၣ်ညါမတၤနၢၤလဲၣ် ဒီးလါ January အသီ 20 မုၢ်ထူၣ်ခါန့ၣ် ကီၢ်ခိၣ်ဆူညါတဂၤထီၣ်လီၤ. ကီၢ်ခိၣ် Donald Trump မ့ၢ်နၢၤဒီးထီၣ်ကဒီး ကီၢ်ခိၣ်အဝဲန့ၣ် Joe Biden မ့ၢ်နၢၤဒီးထီၣ်မ့ၢ်နီၤ. ခဲခဲအံၤဒ်န့ၣ် ပှၤက့ၤဂံၢ်က့ၤတၢ်ဖးန့ၣ် တဲဝဲဒၣ်လၢ Joe Biden န့ၣ် အနၢၤကဒီးဝဲဒၣ် Arizona မ့ၢ်နီၤ. အဃိသတးန့ၣ် ခဲအံၤန့ၣ် Joe Biden အတၢ်ဖးန့ၣ် အိၣ်ဝဲဒၣ် electoral vote မ့ၢ်နီၤ. Joe Biden န့ၣ်ဘၣ်ဝဲဒၣ်န့ၣ် 300 ဘၣ်ယၤ Okay, Joe Biden အဝဲန့ၣ်န့ၢ်ဘၣ်ဝဲဒၣ် 290 နီၤ. ပာ်ဖှိၣ်ဒီး 13 လၢ Arizona န့ၣ် ကဲထီၣ်ဝဲဒၣ် 300 မ့ၢ်ဧါ. Donald Trump အတၢ်န့ၣ် 217 မ့ၢ်နီၤ. အဃိသတးန့ၣ် ကနၢၤအီၤန့ၣ် ကဘၣ်န့ၢ်ဝဲဒၣ် 270 ဒီး 217 န့ၣ် လိၣ်ဖးယံာ်ညါဒံးမ့ၢ်နီၤ. ခဲအဃိသတးန့ၣ် ခဲအံၤန့ၣ်မ့ၢ်ဝဲဒၣ်ကီၢ်အမဲရကၤတၢ်ဃုထၢတၢ်အိၣ်သးမ့ၢ်နီၤ. ခဲမုၢ်ဆ့ၣ်အီၤဒ်န့ၣ် တၢ်ကစီၣ်လီၤဆီဘၣ်ဃးဝဲဒၣ်လၢတၢ်ဃုထၢကအိၣ်ဒံးဘၣ်မနုၤဃိလဲၣ်နီၤ, တချုးတုၤလၢကီၢ်ခိၣ်ထီၣ်ဒံးဘၣ်အီၤဒ်န့ၣ်နီၤ အဝဲန့ၣ် တၢ်ကစီၣ်ဘၣ်ဃးဝဲဒၣ်လၢတၢ်ဃုထၢဝဲအံၤ ဒီးကီၢ်စဲၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးအဝဲန့ၣ် ကီၢ်ခိၣ် Donald Trump မ့ၢ်ဂ့ၤနီၤ, တၢ်စံးကတိၤလၢတၢ်ကစီၣ်ပူၤသ့ၣ်ကအိၣ်ဒ်လဲၣ်န့ၣ်နီၤ ပကစးပာ်ဖျါထီၣ်ဝဲဒၣ်န့ၣ်လီၤနီၤ. တဟါညါအံၤတၢ်ကစီၣ်ကမ့ၢ်ဝဲဒၣ်ပှဲၤအံၤလီၤနီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်ကိးဂၤဒဲးနီၤ. သးပ့ၤနီၣ် subscribe တဂ့ၤ, ဟ့ၣ်ယၤ thumbs up ဒီးကွဲးလီၤ comment နီၤ. နၤလၢအဂ့ၤကိးဂၤဒဲး, bye bye.